ကဲ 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 ဂီၤနံၤဟါနၤလၢအဂ့ၤ သမူသကိးသ့ၣ်, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ, ကတဲယဲသုတၢ်ကစီၣ်တခါ, တၢ်ခါအံၤဟီဒီး ပယီၤတၢ်ကစီၣ်လိၤလိၤလီၤမ့ၢ်နီၤ, လၢဒၣ်ဝဲအ target ဝဲဒၣ် အဝဲန့ၣ် KNU ဒၣ်ဝဲန့ၣ် KNLA လိၤလိၤလီၤ. အဃိသတးန့ၣ် ယကတဲပျးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲ NP အတၢ်ကစီၣ်အပူၤနီၤ, NP အတၢ်ကစီၣ်အပူၤန့ၣ် အဝဲတဲဝဲဒၣ်တၢ်ကစီၣ်တဘျုးခါညါန့ၣ် ဘၣ် ယအဲၣ်ဒိးတဲလၢအဝဲအဘၣ်ထွဲဒီးပှၤကညီတစဲးဖိ အဝဲန့ၣ်န့ၣ် တၢ်ကစီၣ်န့ၣ် လၢအပူၤကွံာ်လံ, နာ်က့ယထံၣ်လၢပှၤတတဲလီၤဒံးဘၣ်အဃိသတးဒီး အဝဲပှၤသးပှၢ်တဂၤ အီၣ်ဆှၢယၤ အဃိသတးန့ၣ်ဒီး အဝဲယကတဲဖျါထီၣ်က့ၤအီၤဒ်တၢ်အိၣ်သးအသိးန့ၣ်လီၤ. တၢ်ကစီၣ်န့ၣ် အဝဲကွဲးလီၤဝဲဒၣ်န့ၣ် မုၢ်နံၤမုၢ်သီန့ၣ် ယကယၢ်တဘၣ်လၢၤဘၣ် နာ်က့ကွဲးဝဲဒၣ်န့ၣ် လီၤတံၢ်ပှၤခၢဃာ်ဝဲဟီန့ၣ် အိၣ်ဒၣ်တကူၣ်ဖိလီၤမ့ၢ်နီၤ. အဃိသတးန့ၣ် အဝဲတဲဒၣ်လၢ ခဲအံၤန့ၣ် ယိၤအပဒိၣ်န့ၣ် ယိၤအပဒိၣ် ယိၤအစီၤပၤ အတိာ်အတဲမ့ၢ်နီၤ, အဝဲဃ့က့ၤဝဲဒၣ် အကမၣ်န့ၣ် အကလီၢ် 400 လၢ က့ယိၤန့ၣ်မ့ၢ်နီၤ, အကလီၢ် 400 လၢက့ယိၤန့ၣ် လၢ KNU ကဘၣ်လိဝဲန့ၣ်လီၤ. ပယီၤ အဝဲယိၤစီၤပၤန့ၣ် ဃ့က့ၤဝဲဒၣ် က့ယိၤန့ၣ် အကလီၢ် 400 လၢ အဝဲန့ၣ် KNU ကဘၣ်လိဝဲန့ၣ်လီၤ. ဒီး တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်အသးဒ်လဲၣ်န့ၣ် ခီဖျိလၢတၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢ သုးက့ဃုဟီၣ်ကဝီၤ, ပမ့ၢ်တဲသုးက့ဃုဟီၣ်ကဝီၤန့ၣ်လီၤ. ဒီးအဝဲတဲဖျါထီၣ်ဝဲဒၣ်ဘၣ်ဃးလၢသုးခိၣ်အဲၣ်စ့ဝါ အတၢ်လဲၤဒုးဝဲဒၣ်ကဲမရီမ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် ပာ်ဒီဒီထၢမ့ၢ်နီၤ, ဒီးဆီခွါမ့ၢ်တၢ်မနုၤသ့ၣ်တဖၣ်န့ၣ် တဲထီၣ်ဝဲအဂ့ၢ်ခဲလၢာ်ခဲဆ့ ဒီးအဝဲတၢ်ပာ်ဖှိၣ်လိာ်အသးဒီး KNLA ဒီး PDF သ့ၣ်တဖၣ်န့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ်န့ၣ် လၢအလဲၤဒုးတၢ်ဒ်န့ၣ်အဃိသတးန့ၣ် အဝဲလဲၤမၤဟးဂီၤဝဲဒၣ် အဝဲန့ၣ်န့ၣ် ယိၤအဘံလါမံၤစက်ရုံလၢအဝဲန့ၣ်န့ၣ် ပကတဲလဲၣ်န့ၣ် ယိၤအဘံလါမံၤစက်ရုံ လၢအအိၣ်ဝဲဒၣ်လၢမီၣ်လမံၤအကပၤ တဲဝဲဒၣ်လၢတၢ်ဟံးလဲၤဟံးက့ၤဝဲဒၣ် ခီပညီတၢၢ်ကါ ဒ်သိးဝဲတၢ်ပီးတၢ်လီ ဒီးတၢ်မၤကမၣ်ဝဲဒၣ်တၢ်ဒီး လဲၤဟံးဝဲဒၣ်တၢ်ပီးတၢ်လီသ့ၣ်တဖၣ်န့ၣ်လီၤ. ဒီးတုၤလၢလဲၤဟံးဒၣ်တၢ်ပီးတၢ်လီသ့ၣ်တဖၣ်န့ၣ် မၤဟးဂူာ်ဟးဂီၤဝဲဒၣ် ဒီးပယီၤတၢ်ကစီၣ်ဒီး ပကတဲဒ်န့ၣ် ဒီးတၢ်မၤဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးအဝဲန့ၣ်န့ၣ် တၢ်ဖိတၢ်လံၤတၢၢ်ကါသ့ၣ်တဖၣ်န့ၣ် ဟးဂီၤကွံာ်ဝဲဒၣ် ဒီးထံၣ်ဘၣ်လၢအဝဲန့ၣ်န့ၣ် ခီပနံၣ်သ့ၣ်တဖၣ်န့ၣ် ရှုံးကွံာ်ဝဲဒၣ် ခီပနံၣ်သ့ၣ်တဖၣ်န့ၣ် ရှုံးကွံာ်ဝဲဒၣ် ဖးဒိၣ်မ့ၢ်နီၤ, မ့ၢ်တဲတၢ်ကတိၤလၢာ်န့ၣ် ဖးဒိၣ်ဝဲဒီး ပယီၤတၢ်ဟဲနုာ်န့ၣ်ကအိၣ်ဒီး ယိၤတၢ်ဟဲနုာ်န့ၣ်ကအိၣ်လီၤ. အဝဲခီပနံၣ်တဖျၢၣ်န့ၣ် ဘျၢလီၤဝဲဒၣ်ခီၣ်ထံးန့ၣ် ဘျၢလီၤဝဲဒၣ် dollar န့ၣ် လီၤတံၢ်ဝဲဒၣ် dollar န့ၣ် အကလီၢ် 400 ဒီးကလီၢ် 400 ဒီးလၢတနံၤအတီၢ်ပူၤန့ၣ် ပကတဲ ဘံလါမံၤသ့ၣ်တဖၣ်န့ၣ် ကဟးထီၣ်ဝဲဒၣ်အတၢ် အတၢ်ဘျီ တၢ်လၢတတၢ်န့ၣ် အိၣ်ဝဲဒၣ်အပီၢ် 600 မ့ၢ်နီၤ, အတၢ် 10 န့ၣ် အပီၢ် 6000 အတၢ် 100 န့ၣ် အပီၢ် 600 အတၢ် 1000 န့ၣ် အပီၢ်ဃုကလီၢ် အဲန့ၣ်မ့ၢ် နာ်က့န့ၣ် တနံၤအတီၢ်ပူၤန့ၣ် ပကတဲကဘၣ်ဟးထီၣ်ဝဲဒၣ်အတၢ်လၢအကထိလၢအကလးန့ၣ်မ့ၢ်နီၤ, အဃိသတးန့ၣ် ဘျၢလီၤဝဲဒၣ်ဘံလါမံၤစက်ရုံန့ၣ် လၢာ်ဝဲဒၣ်က့ dollar န့ၣ် အကလီၢ် 400 လၢအဝဲန့ၣ်န့ၣ် လၢသုးခိၣ်အဲၣ်စ့ဝါလဲၤမၤဟးဂီၤကွံာ်ဝဲဒၣ်အဃိသတးန့ၣ်န့ၣ် အဝဲပကတဲလဲၣ်န့ၣ် ခီပနံၣ်နာ်က့ဒီး ကဒံးထီၣ်ကမၣ်ကယူၤအသၢ အဒံးကထီၣ်ကမၣ်ကယူၤအသၢ ဒီးလၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် အဝဲ ပထံၣ်ဘၣ်လၢ တဲဝဲဒၣ်ယိၤန့ၣ် အဝဲကွဲးဝဲဒၣ်လံာ်ဆူ KNU အအိၣ် လၢအဝဲန့ၣ်ကဘၣ်ယီၢ်က့ၤက့ၤဝဲဒၣ်လၢ ခီပညီကဘၣ်ယီၢ်က့ၤက့ၤဝဲဒၣ် ခီပနံၣ်အဝဲန့ၣ်မ့ၢ်နီၤ, ဒီးလၢပှၤကယီၢ်က့ၤခီပနံၣ်အဂီၢ်န့ၣ် အဝဲ တဲဝဲဒၣ်လၢကဘၣ်ဟံးဝဲဒၣ်အဂ့ၢ်ဝီလၢ အဝဲန့ၣ်သုးခိၣ်အဲၣ်စ့ဝါကဘၣ်ဟံးထီၣ်အဂ့ၢ်ဝီလီၤ. ဘၣ်ဆၣ်သနာ်က့ဟီန့ၣ် တဲဝဲဒၣ်လၢ KNU ဟီန့ၣ် တဲဒၣ်လၢ KNLA ဒီး KNU ဟီန့ၣ် တဲဝဲဒၣ်လၢခီဖျိလၢသုးခိၣ်အဲၣ်စ့ဝါန့ၣ် အဝဲန့ၣ်အိၣ်ဒၣ်တၢ် ခီပညီဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤ ဒီးတၢ်လဲၤတၢ်က့ၤအဃိသတးန့ၣ်န့ၣ် တချုးတဒါဒံးဘၣ်မ့ၢ်နီၤ, ဒီးအဝဲန့ၣ်န့ၣ် တၢ်ဒုးတၢ်ယၤတၢ် ဘၣ်ဂံၢ်ဂူာ်အဃိသတးန့ၣ် တချုးဒံးဘၣ်ဒီး အဝဲန့ၣ်အဃိသတးဒီး ယိၤန့ၣ်မၤဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်တသ့ဘၣ်. ယိၤနာ်က့န့ၣ် ကတဲဝဲလၢတ့ၢ်တ့ၢ်ဖျုဖျုန့ၣ် တတဲစ့ၢ်ကီးဝဲဘၣ်. တဲဒၣ်ဝဲဒၣ်လၢအဝဲန့ၣ်န့ၣ် ကဘၣ်ဟ့ၣ်က့ၤဝဲဒၣ် အယီၢ်က့ၤသ့ၣ်တဖၣ်န့ၣ်လီၤ. မ့ၢ်တဟ့ၣ်ဝဲဘၣ်န့ၣ် KNU အခိၣ်အနၢ် အတၢ်ဖိတၢ်လံၤ ပကတဲလၢ အတၢ်စုလီၢ်ခီၣ်ခိၣ် လၢအအိၣ်လၢယိၤကီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢအတဘံၣ်တဘၢဘၣ်, ဒီးလၢအကစၢ်ဂီၢ်စ့ၢ်ကီးန့ၣ် ကမ့ၢ်ဝဲဒၣ်တၢ်လၢအတဘံၣ်တဘၢဘၣ်, ယိၤအခိၣ်အနၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ဒ်န့ၣ်, နန့ၣ် တၢ်ကစီၣ်တခါအံၤန့ၣ်မ့ၢ်ဒၣ် ပယီၤအတၢ်ကစီၣ်ကွဲးလီၤဒၣ်လၢ NP အသဒ့အပူၤမ့ၢ်နီၤ, ဒီးလၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အလီၤဆိကမိၣ်ဒိၣ်မး, ဒီးမ့ၢ်ဝဲဒၣ်တၢ်တခါလၢ ပကတဲလဲၣ်န့ၣ် မ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်အမံၤထံလီၤ. ဒီးပကွၢ်က့ၤဒီး နီၣ်ဂံၢ်တၢတပၤ နာ်က့ဒၣ်တၢ်တဂၢၢ်တကျၢၤဘၣ်ဒီး လဲၤ ကၠ့နံၤမၠိနၢ်လၢဒၣ်လၢ အဝဲန့ၣ်ပှၤဟီၣ်ကဝီၤဟီဒီး ပှၤမၤနာ်က့ဒီး တမ့ၢ်တၢ်ဂ့ၢ်ကီဘၣ်. အဝဲန့ၣ်န့ၣ် ပှၤအိၣ်လီၢ်ကဝီၤ PDF မ့ၢ်ဂ့ၤ, KNLA မ့ၢ်ဂ့ၤ, KNU မ့ၢ်ဂ့ၤန့ၣ် အမူဒါအိၣ်, ဒီးအဂၤတခါအံၤန့ၣ် လၢ KNU ဒ်အမ့ၢ်ဝဲဒၣ်ပှၤတၢ်ပၢၢ်ဆၢဖိတဖုအသိးန့ၣ် အဝဲန့ၣ်န့ၣ် ပကတဲတၢ်စုလီၢ်ခီၣ်ခိၣ်မ့ၢ်ဂ့ၤ, တၢ်န့ၢ်သါမ့ၢ်ဂ့ၤ, ဒီးကပှ့ၤပာ်ဝဲဒၣ်လၢယိၤကီၢ်အါအါဂီၢ်ဂီၢ်လၢကတၢ်ဝဲဒၣ်ဒီးကျိၣ်စ့ဒီးကစၢ်န့ၣ်စ့ၢ်ကီးန့ၣ် ကဘၣ်အိၣ်ဝဲဒၣ်လၢယိၤကီၢ်ဒ်တၢ်ကစီၣ်ပာ်ဖျါဝဲအသိးန့ၣ် နီၢ်နီၢ်န့ၣ် နမ့ၢ်ပှၤတၢ်ပၢၢ်ဆၢဖိတဖုန့ၣ် တကြၢးစ့ၢ်ကီးလၢနကဘၣ်မၤဒ်န့ၣ်ဘၣ်. နမ့ၢ်မၤဒ်န့ၣ်န့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢ သုးမုၢ်သံၣ်ဘိအဂီၢ်, ဒီးသုးမုၢ်သံၣ်ဘိမ့ၢ်မၤတၢ်တမံၤမံၤန့ၣ် ပှၤ ခီပညီန့ၣ် တုၤလၢပှၤကမၤတၢ်လံဘျီန့ၣ် အဝဲန့ၣ်န့ၣ် ပကတဲလၢ အဝဲ ခီပညီကမၤတမံၤမံၤလံန့ၣ် အတၢ်ကီတၢ်ခဲအိၣ်ထီၣ်လံမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ပကဘၣ်ဆိကမိၣ်တၢ်ထီထီ လၢ KNLA မ့ၢ်ဂ့ၤ ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် တၢ်မၤကလဲၤသးဘှ့ဘှ့ဆှီဆှီအဂီၢ်န့ၣ် လၢခိၣ်နၢ်နာ်လၢအိၣ်တၢ်လီၢ်ခံသ့ၣ်တဖၣ်န့ၣ် ကဘၣ်ဆိကမိၣ်ဃာ်တၢ် ဒီးကဘၣ်ပဲာ်ထံနီၤဖးတၢ် တၢ်ပှၤလဲၤအိၣ် နအိၣ်လၢပှၤကီၢ်ဘျီဒီး ပှၤမ့ၢ်မၤတၢ်ဒီးတၢ်ခွဲးတၢ်ယာ်ဒီးအါဝဲ, နမ့ၢ်ပှ့ၤတၢ်လၢပှၤကီၢ်ဘျီဒီးနမၤတၢ်ဒီး ပှၤမၤဒီးတၢ်ခွဲးတၢ်ယာ်အါဝဲန့ၣ်လီၤ. အဃိသတးန့ၣ် ဒ်သိးနပှၤကလုာ်န့ၣ် ကတုၤလၢဖီတၢၣ်အဂီၢ်န့ၣ် တၢ်သ့ၣ်တဖၣ်န့ၣ် နဘၣ်ပာ်ဃုာ်ပာ်ဂီၢ်ဃံးဃံး လၢနကဘၣ် ပကတဲလဲၣ်န့ၣ် နကဘၣ်ဆိကမိၣ်အလီၤတံၢ်လီၤဆဲးမး, တုၤလၢနသးမၤတၢ်ဘျီန့ၣ် တလိၣ်လၢၤလၢနဆၢထၢၣ်လၢပှၤခီၣ်ဒ့ဘၣ်, နကစၢ်ခီၣ်ဒ့ဒီးနကဘၣ်ဆၢတဲာ်အီၤတ့ၢ်တ့ၢ်လီၤ. ပှၤလၢတဖုလၢအမၤသကိးတၢ်ဒီးဒုၣ်ဒါန့ၣ် မ့ၢ်ဒၣ်နဒုၣ်နဒါလီၤ. ပှၤတဖုလၢအမၤသကိးတၢ်ဒီးနတံၤသကိးန့ၣ် မ့ၢ်ဒၣ်နတံၤသကိးလီၤန့ၣ် အဝဲ ပကဘၣ်ဆိတဲာ်အီၤဒ်န့ၣ်လီၤ. ဘၣ်ဆၣ်ဒီးဖဲလၢသုးခွဲးစ့ဝါလဲၤမၤဝဲဒၣ်ဘံလါမံၤအစက်ရုံအဆၢကတီၢ်န့ၣ် အဝဲန့ၣ်အိၣ်ဝဲဒၣ်လၢ KTLA အဆၢကတီၢ်ဒံးမ့ၢ်နီၤ, တက့ၢ်အိၣ်ဒ်လၢ KNLA တၢ်တီခိၣ်ရိၣ်မဲအဖီလာ်ဘၣ်. လၢတၢ်န့ၣ်အဃိသတးန့ၣ်န့ၣ် ဒီးပယီၤတၢ်ကစီၣ်ပာ်ဖျါဝဲဒၣ်လၢ အဝဲန့ၣ်န့ၣ် KNU ခိၣ်နၢ်ဟီဒီးတဲဝဲဒၣ် ပှၤမူဒါဟီဒီးအိၣ်ဒိၣ်အါဒီးလၢသုးခိၣ်ကျၢၢ်နၢၤဒါ နီၢ်နီၢ်ဟီန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤဟီန့ၣ် တၢ်လၢ အကွၢ်လၢကအိၣ်ကမ့ၢ် နတၢ်လၢ ပှၤလၢအထီဒိၣ်ဝဲဒၣ်ဒုၣ်ဒါန့ၣ် မ့ၢ်ပှၤတဖုလၢ အဝဲန့ၣ် ခီပညီပှၤလၢတဖုလၢအထီဒိၣ်ဒုၣ်ဒါန့ၣ် မ့ၢ်ဒၣ်ဒုၣ်ဒါတံၤသကိးလီၤန့ၣ် ပကြၢးမၤထီပျဲပျဲသးသးဟီ. အဃိသတးန့ၣ်ဒီး ပှၤအါဂၤဘၣ်ယိၣ်ဘၣ်ဘီတၢ်လၢတၢ်ဂ့ၢ်ဝဲန့ၣ် ဘၣ်မနုၤအဃိလဲၣ် တနီၤနီၤန့ၣ် အိၣ်ကဒုအိၣ် ပဟုလၢပှၤစုထံခီၣ်ထံးအဃိသတးန့ၣ် နီၢ်နီၢ်န့ၣ် တၢ်ပၢၢ်ဆၢန့ၣ် ကဘၣ်တ့ၢ်တ့ၢ်ဖျုဖျုကန့ၣ်မးန့ၣ် အဝဲ ပကတဲလၢ အဝဲပကတဲတၢ် ခီပညီန့ၣ် တၢ်အစၢန့ၣ် ကဖျါဒိၣ်အီၤတကဲးမ့ၢ်နီၤ. ခီပညီန့ၣ် နကဘၣ်အိၣ်မူဆှံဆှံပျီပျီ တ့ၢ်တ့ၢ်ဖျုဖျုအဃိသတးန့ၣ်ဒီး တၢ်ပၢၢ်ဆၢန့ၣ် အဝဲအစၢကဖျါဒိၣ်တကဲးမ့ၢ်. မ့မ့ၢ်တမ့ၢ်ဘၣ်ဃီန့ၣ် နမၤဝဲဒၣ်ဘံဘူစှၤသၢ လၢအံၤတကဲးကဲး လၢအံၤတကဲးကဲး ဒီးနကမၤဒုၣ်ဒါတ့ၢ်တ့ၢ်ဖျုဖျု ဒုၣ်ဒါန့ၣ် နမ့ၢ်မၤတုၤလၢတ့ၢ်တ့ၢ်ဖျုဖျုန့ၣ် အဝဲနာ်က့န့ၣ် မၤနၤတ့ၢ်တ့ၢ်ဖျုဖျုလီၤ. နမၤယီၢ်ပဲာ်ယီၢ်ပဲာ်နာ်က့န့ၣ် အဝဲကမၤနၤယီၢ်ပဲာ်ယီၢ်ပဲာ်လီၤ. အဃိသတးန့ၣ် တၢ်ဂ့ၢ်တခါအံၤန့ၣ် မ့ၢ်တၢ်လၢအပူၤကွံာ်လံ. ဘၣ်ဆၣ်ဒီးယထံၣ်လၢပှၤတတဲလီၤနီတဂၤဘၣ်အဃိသတးန့ၣ်ဒီး ယယၤနာ်ယထံၣ်ခဲအံၤလီၤ. အဃိသတးဒီးမ့ၢ်ထီၣ်လၢ ပကဘၣ်ပာ်သူၣ်ပာ်သး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်သိးပကတဲ Asia Highway န့ၣ် ပမၤမ့ၢ်တသ့န့ၣ် အဝဲကကဲထီၣ်က့ၤဝဲဒၣ် ပတၢ်ကရၢကရိမ့ၢ်ဂ့ၤ ပသုးမုၢ်သံၣ်ဘိမ့ၢ်ဂ့ၤ အတၢ်ဟူးတၢ်ဂဲၤမ့ၢ်တ smart ဘၣ် ဒီးခိၣ်နၢ်လၢအတီခိၣ်ရိၣ်မဲတၢ်သ့ၣ်တဖၣ်မ့ၢ်တ smart ဘၣ်န့ၣ် ကကဲထီၣ်က့ၤဝဲဒၣ် ပှၤကကိးပှၤလၢ terrorist သ့ ဒီးပှၤကကိးပှၤလၢဒ်သိးမ့ၢ်ကွၢ်လၢ global politics ဒီး regional politics အဂီၢ်န့ၣ် ဒ်သိး Asia Highway န့ၣ် အဝဲ Asia ဒီဘ့ၣ်ဧါ နလဲၤမၤတံာ်တာ်အကျဲယါန့ၣ် Asia Highway န့ၣ် ပှၤမ့ၢ်ပာ်ဒ့ၣ်ပာ်ကမၣ်ဒီးကကဲအီၤတၢ်ကီတၢ်ခဲလီၤ. ဘၣ်ဆၣ်ဒီး ပ stand ပမ့ၢ် smart န့ၣ် အဝဲန့ၣ်န့ၣ် ကကဲထီၣ်ဒၣ်လၢပတၢ် ဒီးတၢ်ဝဲန့ၣ် ပမၤသကိးသ့လီၤ ပပျဲသ့လီၤ. ဘၣ်ဆၣ်ဒီး တဘၣ်မ့ၢ်လၢဒုၣ်ဒါ control ဘၣ်, တဘၣ်မ့ၢ်လၢပှၤဂုၤပှၤဂၤ control ဘၣ်. ပကစၢ်ဟီၣ်ကဝီၤဒီး သုးခီဖျိန့ၣ် ပဟ့ၣ်သါအခွဲးခဲလၢာ်လီၤ. ဘၣ်ဆၣ်ထဲတမံၤဃီန့ၣ် သုတဘၣ် ဟဲ interview တဘၣ်မၤတံာ်တာ်တဂ့ၤမ့ၢ်နီၤ. အဃိသတးန့ၣ် ခဲအံၤန့ၣ် ပမ့ၢ်ကွၢ်က့ၤလၢ ပှၤလၢအဒုးတၢ်ယၤတၢ်ဒ်သိးအဝဲ ဟံးသံသဘိၣ် သဘိၣ်နီၤ ဟံးသံ rebel အဖွဲ့န့ၣ် အဝဲန့ၣ်အိၣ်ဘၣ်တီတီပီၣ်လဲၣ်ကၢၢ်နံၤန့ၣ် အဒိ British အသုးမ့ၢ်လဲၤဒီးခါ အမဲရကၤအသုးလဲၤဒီးခါ အံၣ်စရ့လး မ့ၢ်လဲၤဒီးခါ Hezbollah သ့ၣ်တဖၣ်န့ၣ် အဝဲအိၣ်ဝဲဒၣ်ဒီးတၢ်ကိးအီၤလၢသဘိၣ်လီၤ. ဘၣ်ဆၣ်နာ်တၢ်စုကဝဲၤဖးဂ့ၤညါ အဃိသတးန့ၣ် ပဝဲသ့ၣ်တဖၣ်န့ၣ် ဒ်သိးပသုတလီၤဘျၢနုာ်လၢ ကျဲဝဲန့ၣ်န့ၣ် ပကဘၣ်မၤမုာ်စမးလီၤ. မ့ၢ်တစမးဘၣ်န့ၣ် လွဲလီၤ. အဝဲန့ၣ်မုၢ်တနံၤဟီၣ်ခိၣ်ဒီဖျၢၣ်မ့ၢ်ပာ်ကမၣ်ပှၤ မ့ၢ်ပာ်တံာ်ပာ်ကမၣ်ပှၤဒီး ပလီၤလၢအဝဲန့ၣ် ကွီၢ်ဝဲန့ၣ်အပူၤသ့မ့ၢ်နီၤ. အဃိသတးန့ၣ်မ့ၢ်ဒၣ်ဝဲ တၢ်ဒုးသ့ၣ်နီၣ်ထီၣ် ဒီးတၢ်တဲပျးက့ၤလီၤ. လၢယနၢ်တၢ်နၢ်ပၢၢ်လီၤမး နတၢ်ကစီၣ်တခါအံၤဟီလၢအဝဲ ယက post လီၤကီးလၢအဝဲ Facebook အပူၤမ့ၢ်နီၤ လၢအဝဲန့ၣ်န့ၣ် ပယီၤကျိာ် န NP အတၢ်ကစီၣ်ဒီးပယီၤတၢ်ကစီၣ်လီၤလီၤတံၢ်လီၤ. အဃိသတးန့ၣ်ဒီးမ့ၢ်ဒၣ် ပယီၤတၢ်မၤတၢ်တဲဒီးကမ့ၢ်ဒၣ်ကတဲဒၣ်ဝဲ ပယီၤတၢ်တဲ နာ်က့လၢ ယဲယအဲၣ်ဒိးဟ့ၣ်ဂံၢ်ဘါန့ၣ် မိၢ်ပၢ်လၢတီခိၣ်ရိၣ်မဲသ့ၣ်တဖၣ်န့ၣ် ကမၤဝဲဒၣ် ဒ်အမူဒါအိၣ်သိးန့ၣ် ကမၤဃံးဃီဒီး ဒီးလၢသုးမုၢ်ဒိၣ်မ့ၢ်ဂ့ၤ PDF မ့ၢ်ဂ့ၤ လၢအအိၣ်တၢ်မဲာ်ညါသ့ၣ်တဖၣ်န့ၣ် တၢ်လၢအမၤတ့ၢ်လံဝဲန့ၣ် ကမၤဝဲကအိၣ်ဒၣ် standard ကမၤဃံးဃီဒီး န့ၣ်မ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် ကြၢးဟံးထီၣ်မူဒါမ့ၢ်နီၤ. နာ်က့ဒီးမ့ၢ်မၤအံၣ်ပဲာ်အံၣ်ပဲာ်ဒံးဃီဒီး တုၤလၢခိၣ်နၢ် ခိၣ်နၢ် ပတဲပှၤဖိသၣ် KNLA အိၣ်လၢတၢ်မဲာ်ညါမၤဃံးဃီဒီးလံ ဒီးပှၤတီခိၣ်ရိၣ်မဲခီဒီးမ့ၢ်မၤလီၤစူၤလီၤစဲၤဒီး တစမးစ့ၢ်ကီးဘၣ်. နာ်က့ဒ်လၢပှၤတီခိၣ်ရိၣ်မဲမ့ၢ်စမးနာ်က့န့ၣ် လၢတၢ်မဲာ်ညါဃီဒီးမ့ၢ်မၤလီၤစူၤလီၤစဲၤန့ၣ် အတကဲထီၣ်စ့ၢ်ကီးဘၣ်. နတၢ်ခဲလၢာ်န့ၣ် ဘၣ်ဖီၣ်လိာ်စုဒီး ဘၣ်ဖီၣ်ဃံးဃံး ဒီးအဝဲန့ၣ်န့ၣ် ဒ်သိးကျၢၤမံဆူလၢအဝဲန့ၣ်န့ၣ် တၢ်လဲၤဆူညါအဂီၢ်လၢ တၢ်ကပာ်ပနီၣ်နၤကသ့အဂီၢ်ဃီဒီးအဝဲန့ၣ်န့ၣ် မူဒါအိၣ်လၢပှၤကိးဂၤဒဲးလီၤမ့ၢ်နီၤ. ဒီးထံဖိကီၢ်ဖိန့ၣ်ကဘၣ်စမး, ခိၣ်နၢ်န့ၣ်ကဘၣ်စမး, ပှၤဒုးတၢ်ဖိန့ၣ်ကဘၣ်စမး, ပှၤယၤတၢ်ဖိန့ၣ်ကဘၣ်စမး, ဒီးပှၤဒုးတၢ် ပှၤပိာ်တၢ်ဖိန့ၣ်ကဘၣ်စမး, ပှၤပှီၤတၢ်ဖိန့ၣ်ကဘၣ်စမး, ကဘၣ်စမးကိးဂၤဒဲးန့ၣ် အဝဲပကဘၣ်ပာ်သူၣ်ပာ်သးလီၤ. နာ်က့န့ၣ် ပုၢ်မ့ၢ်လီၤဃံၤဝဲၢ်ဝံၤထီၣ်, ပုၢ်မ့ၢ်လီၤဃံၤဝဲၢ်ဝံၤထီၣ်, ဝဲၢ်မ့ၢ်လီၤဃံၤပုၢ်ဝံၤထီၣ်န့ၣ် စမးလီၤ. မ့ၢ်ပုၢ်မ့ၢ်လီၤဃံၤဒီးဝဲၢ်ထူတံၢ်, ဝဲၢ်မ့ၢ်လီၤဃံၤဒီးပုၢ်ထူတံၢ် ဒ်သိးအဝဲန့ၣ် သရၣ် တီနံၤညိသးဝံၣ်တၢ်ဒီး အဝဲနမၤတပ့ၢ်ဘၣ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢ ပကြၢးပာ်သူၣ်ပာ်သး အဝဲန့ၣ်န့ၣ်တခါဒ်လီၤ. ခါဆူမဲာ်ညါန့ၣ် ကဟဲပၢၢ်ထီၣ်တခါဝံၤတခါ တခါဝံၤတခါ ဒီဒူၣ်ဒီထၢမ့ၢ်နီၤ. ဘၣ်မနုၤလဲၣ်န့ၣ် ခီပနံၣ်လၢဟဲလီၤလၢ ပှၤကညီဟီၣ်ကဝီၤမ့ၢ်ဂ့ၤ, ဒီးကလုာ်ဒူၣ်ဟီၣ်ကဝီၤမ့ၢ်ဂ့ၤန့ၣ် မ့ၢ်တဲလၢတယါတဝ့ၢ်န့ၣ်သ့လီၤမး, တယါဝံၣ်လၢပယီၤပဒိၣ်အဂီၢ်, ဘၣ်ဆၣ်ဒီးလၢကလုာ်ဒူၣ်ဖိအဂီၢ်န့ၣ် တမ့ၢ်တၢ်လၢတယါတဝ့ၢ်ဘၣ်. ခဲအံၤန့ၣ် တၢ်ဘၣ်ထွဲဒ်သိးကၠီဖၠူၣ်န့ၣ်, ကၠီဖၠူၣ်န့ၣ်ခဲအံၤန့ၣ် ပယီၤ တရူးသ့ၣ်တဖၣ်န့ၣ် ဟဲနုာ်လီၤ တရူးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်ဒ်သိးလၢ ရၢၢ်ခၢၣ်သ့ၣ်တဖၣ်န့ၣ် သုတနုာ်လီၤခးကၠီဖၠူၣ်အသး သုတဘၣ်ဒိဝဲဒၣ် အမုၢ်ကျိၤဝဲၤကွာ်တဂ့ၤလီၤ. ဘၣ်ဆၣ်နာ်က့န့ၣ် မ့မ့ၢ်လၢခဲသိခါအီၤဒီး တဲဝဲဒၣ်လၢတၢ်မၤအိၣ်န့ၣ်သးကဘၣ်မၤလီၤ. ဒ်လၢတရူး ဘျၢလီၤက့န့ၣ်န့ၣ် သးမ့ၢ်ပၢဘၣ်နာ်က့န့ၣ် ပယီၤမ့ၢ်ဟ့ၣ်လီၤက့ၤသးန့ၣ် သးပၢန့ၣ် တရူးန့ၣ်တၢ်တဘၣ်ဒိဘၣ်မ့ၢ်နီၤ. အဃိသတးန့ၣ် ဒ်သိးနာ်က့လၢပကတဲကညီကီၢ်လၢ investment လၢဟဲလီၤ company ဖးဒိၣ်သ့ၣ်တဖၣ်န့ၣ် တလိၣ်ဘၣ်. ဒီးနမ့ၢ်က့ၤပယီၤန့ၣ် ဒီးပပၢက့ၤ ဒီးအဝဲန့ၣ်န့ၣ် တမ့ၢ်အကဘၣ်ဒိနၤဘၣ်. တၢ်လၢအကြၢးန့ၢ်ဒီးနၤန့ၣ် နကြၢးန့ၢ်လီၤ. တၢ်လၢနကြၢးမၤန့ၢ်အီၤသ့ၣ်တဖၣ်န့ၣ် နမၤန့ၢ်လီၤန့ၣ် အဝဲဃီဒီးအိၣ်မူမုၢ်စမါဃီဒီးမၤန့ၢ်လီၤ. နမ့ၢ်တစမါဘၣ်ဃီဒီးကဲထီၣ်တၢ်ကီတၢ်ခဲသ့. အဝဲတဟါညါဃီဒီးယကတဲဘၣ်ယ တၢ်ကစီၣ်ဖိတခါဒီးပှဲၤန့ၣ်လီၤမ့ၢ်နီၤ. တၢ်ကစီၣ်လၢယထံၣ်ခဲအံၤလီၤ. အဃိသတးမ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.